Hello hello ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံးနီၢ်တယီၤပာ်ကဲသုအပူၤ ဆၢကတီၢ်နၣ်ရံၣ်ဝဲအံၤ ခရံာ်ပၢထီၣ်ကဒီးလံ ထံၣ်ဘၣ်လီၢ်ကဒီးသးလံနီၤ. ပှၤသးခုဒီးဒိၣ်မး, ဟ့ၣ်ဂံၢ်ဘါသးမ့ၢ်အါ ဒီပုၢ်ဒီဝဲၢ်တံၤဖိသကိးသုဘၣ် subscribe မ့ၢ်အါနီၤ, ကိးလၢကိးဆၢ ယအဲၣ်ဒိးတဲသးဘၣ်ထွဲဘၣ်ဃးထံလီၢ်ကီၢ်ပူၤတၢ်အိၣ်သးခဲအံၤ မ့ၢ်ကယတဲဒီးဘျီဒီး အကဲသးပှၤကိးယၤဂၤအါလီၤလီၤတဲာ်ဝံၤ အဝဲပတွံၢ်သးတမုာ်ဘၣ်မး. အဃိန့ၣ် ယဘူၣ်ဘၣ်သ့ၣ်ညါဝဲဒၣ် ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံးနီၢ်ဂၤဒဲးနီၤ. အဲၣ်ဒိးဘူၣ်ဘၣ်သ့ၣ်ညါဘၣ်သု ဘၣ်ထွဲဘၣ်ဃးလၢဆၢကတီၢ်ခဲအံၤန့ၣ် ပထံလီၢ်ကီၢ်ပူၤတၢ်အိၣ်သးလၢမုၢ်မဆါတနံၤန့ၣ် ပနၢ်ဟူဝဲတၢ်ကလုာ်ကလုာ်လီၤနီၤ. လၢထံကပျၢၤတၢ်ရဲၣ်တၢ်ကျဲၤန့ၣ် ဘၣ်သုကသ့ၣ်ညါဘၣ်လီၤ ဒီးပလိၣ်ဘၣ်တၢ်ထုကဖၣ် လၢပဒီပုၢ်ဒီဝဲၢ် ထံချၢကီၢ်ချၢမိၢ်ပၢ်သရူးသရၣ်သ့ၣ်တဖၣ် တၢ်ဆီၣ်ထွဲမၤစၢၤ တကးဘၣ် ပလိၣ်ဘၣ်တၢ်ဆီၣ်ထွဲ တၢ်ဟ့ၣ်ဂံၢ်ဘါ ပလိၣ်ဘၣ်တၢ်မၤစၢၤအကလုာ်ကလုာ်လီၤ ပအဲၣ်ဒိးတဲသးနီၤ. လၢစုဖိတၢ်ဟ့ၣ်ဒီးလိၣ်ဘၣ်စ့ၢ်ကီးလီၤ. လၢပသုးမုၢ်သံၣ်ဘိတမ့ၢ်သုးတဖုဘၣ်နီၤ, သုးပာ်ဖှိၣ်မၤသကိးတၢ်အိၣ်ဒီဒူၣ် KNLA KNDO KTLA PDF မတၤပာ်ကၠီလီၤ သုးပူပီလီၤသးဖဲန့ၣ် DKBA အပှၤဒီးကပာ်စ့ၢ်ကီးလီၤ. PC အပှၤတနီၤကျါကပာ်ဃုာ်စ့ၢ်ကီးလီၤ. အဲၣ်ဒိးတဲသးခဲလၢာ်ခဲဆ့ဘၣ်. ပမ့ၢ်တဲနၤလီၤဘီလီၤမုၢ် တၢ်န့ၣ်ပယီၤန့ၣ် ကွၢ်ဟုၣ်ကွၢ်စူၣ်ဘၣ်လဲၣ်လဲၣ်လီၤ. အဃိန့ၣ် လၢတၢ်မၤသကိးဖီခိၣ်န့ၣ် ပအဲၣ်ဒိးတဲသးဂ့ၤလီၤ. အဃိန့ၣ် ပလိၣ်ဘၣ်တၢ်ထုကဖၣ်လၢပှၤကလုာ်ကညီဖိသ့ၣ်တဖၣ်အကျါ အိၣ်ဒီးတၢ်ဆီၣ်ထွဲမၤစၢၤလိာ်သး လၢတၢ်ထုကဖၣ်မ့ၢ်ဂ့ၤ, လၢတၢ်ဆီၣ်ထွဲမၤစၢၤမ့ၢ်ဂ့ၤ, တဂၤလၢလီၢ်ကျဲ တဂၤလၢသန့ၤဒီးဝဲ ပအဲၣ်ဒိးတဲသးယဲနီၤ. အဃိန့ၣ် ပပှၤကလုာ်ကညီဖိသ့ၣ်တဖၣ်န့ၣ် ထီဘိန့ၣ်ပတဲလီၤ. ပှၤလၢအမၤတၢ်ကစီၣ်တဂၤလၢ်လၢ်န့ၣ် ထိၣ်ဃိထိၣ်ဖိးလိာ်သး အဲၣ်လိာ်ကွံလိာ်သး, ဒုးဃိဒုးဖိးအံၤကညီဖိသ့ၣ်တဖၣ် တဂၤလၢလီၢ်ကျဲ တဂၤလၢသန့ၤဒၣ်ဝဲ အဲၣ်လိာ်ကွံလိာ်သးဟီ ပမ့ၢ်ပှၤကညီဖိ ပတလၢတပှဲၤဘၣ်. ပတၢ်သရူးတၢ်ကမၣ် တၢ်ဂံၢ်စၢ်ဘါစၢ်အိၣ်လီၤ. မ့ၢ်ကမၣ်ဒီးပဘှီဘၣ်လီၤက့ၤသး ကမ့ၢ်တၢ်လၢအဂ့ၤလီၤ. မ့ၢ်လဲၤမ့ၢ်လဲၤကမၣ်လံ ဝံၤကဒါယခိၣ် ဟဲက့ၤမၤသကိးက့ၤတၢ် ဖီၣ်သးစုလၢအဂ့ၤကတၢၢ်. တၢ်လၢတဘၣ်ဘၣ်န့ၣ် မၤဘၣ်ထီၣ်, တၢ်လၢတဂ့ၤဘၣ်န့ၣ် မၤဂ့ၤထီၣ် မ့ၢ်ဧါ. တၢ်လၢအဒိၣ်န့ၣ် မၤဆံးလီၤ, တၢ်ဆံးန့ၣ် မၤဟါမၢ် ပအဲၣ်ဒိးတဲသး ပှၤကလုာ်ကညီဖိသ့ၣ်တဖၣ် ပမ့ၢ်နၢ်ဟူဘၣ်တၢ်သဘံၣ်သဘုၣ်န့ၣ် ထီဘိန့ၣ် ပတဲဃုာ်တမုာ်လၢၤဘၣ်ဃးသုးက့န့ၣ်တဖၣ်န့ၣ် တၢ်သဘံၣ်သဘုၣ်ဒ်ရၤမး ပနၢ်ဟူမးမးလီၤ. သူၣ်တမ့ၢ်ထွဲသးတမ့ၢ်ထွဲအိၣ်စ့ၢ်ကီးလီၤ. ဘၣ်ဆၣ်သနာ်က့အီၤဒီး ယတပၢလီၤယခိၣ်နူာ်လၢၤဘၣ် ယတဲသး, ယကအဲၣ်ဒိးတဲသးလၢ ပဂဲၤဆၢထၢၣ်လိၤလိၤလၢပထံပကီၢ်ပပှၤကလုာ် ပလီၢ်ကီၢ်န့ၣ် ထံသဘျ့ကီၢ်သဘျ့အဂီၢ် ပကဂဲၤဆၢထၢၣ်ဆီၣ်ထွဲသကိး ဒီးယအဲၣ်ဒိးတဲသးတခါလၢအဝဲန့ၣ် ဘၣ်ထွဲဘၣ်ဃးသးမဟါကၣ်လၢမဟါမုၢ်ဟါလၢခီ ယထံၣ်ဝဲဒၣ်ပှၤဟဲဆှၢဝဲဒၣ်တၢ်ဂီၤတဘ့ၣ်, ပှၤပာ်လီၤလၢ ခရဲစိဂီၤတဘ့ၣ်, ဒီးဒ့မုၢ်အိၣ်တဂၤစ့ၢ်ကီးတဘ့ၣ်, ပှၤပာ်လီၤဃုာ်လၢတၢ်ဂီၤတဘ့ၣ်, ဘျီဒီးပှၤပာ်လီၤဃုာ်လၢ DKBA အဝဲန့ၣ် အသုးခိၣ်တဂၤအဂီၤတဘ့ၣ်, အဃိန့ၣ် ကဲထီၣ်စ့ၢ်ကီးတၢ်တခါလၢ လီၤဆိကမိၣ်လၢပဝဲသ့ၣ်တဖၣ်အဂီၢ်မး ပအဲၣ်ဒိးတဲသးယဲန့ၣ်, အဃိတၢ်တမုာ်သူတမုာ်သးယံၤဘၣ် ပအဲၣ်ဒိးတဲသးယဲန့ၣ်, သုမ့ၢ်အဲၣ်ဒိးတဲသးခရဲစိဒီး သုတဲလၢခရဲစိန့ၣ် ပာ်လၢတၢ်ဂီၤတဘ့ၣ်လီၤယဆီ, သုမ့ၢ်အဲၣ်ဒိးတဲသးလၢ DKBA သုးခိၣ်တဂၤဒီး အဝဲန့ၣ် သုပာ်လီၤတဂၤ, တဲသးယဲန့ၣ် သုမ့ၢ်အဲၣ်ဒိးတဲသးလၢခရံာ်ဒီး သုတဲလၢခရံာ်ဒီး ပာ်လီၤခရံာ်တဂၤန့ၣ် သုတဲသ့လီၤ ဘၣ်နီတမံၤနီၤ. တၢ်လၢယၤဒီး မ့မ့ၢ်ယတၢ်ကမၣ်ဒီးယတူၢ်လီၤ, တဘၣ်နီတမံၤဘၣ်. မ့မ့ၢ်သုတၢ်ကမၣ်စ့ၢ်ကီး ယတဲလၢသုဘၣ်တူၢ်လီၤ. သုတဲယၤဂ့ၤ, သုမၤယၤဂ့ၤ, ယမၤသုတဂ့ၤဘၣ်, ယတဲသုတဂ့ၤဘၣ်ဟါဒီး အဝဲန့ၣ် ယတူၢ်တသ့ဘၣ်, ယတူၢ်တန့ၢ်ဘၣ်. အဝဲန့ၣ် ယတဲပျီပျီဖိလီၤ. ပမ့ၢ်ပှၤကညီဖိအဃိန့ၣ် အဃိန့ၣ် ပတဲသးလိၤလိၤဖိလီၤမ့ၢ်နီၤ, တၢ်လၢပကဲထီၣ်ပှၤကညီန့ၣ် ပှၤတဲပှၤဂ့ၤ, ပှၤမၤပှၤဂ့ၤ, ပှၤပာ်လီၤပတၢ်မုၢ်တၢ်ဂီၤဂ့ၤ, ပမ့ၢ်က့ၤပာ်လီၤပှၤတၢ်ဂီၤန့ၣ် ပမ့ၢ်အ့ၣ်ကၠိၣ်အ့ၣ်န့ၢ်ဒ်ဘၣ်ပှၤတမုာ်ဘၣ်, အဝဲပတဲလီၤပျီဖိလီၤ. အဃိန့ၣ် လိၣ်ဘၣ်သးကညီဖိသ့ၣ်တဖၣ်န့ၣ် ကဘၣ်နၢ်ပၢၢ်ထီၣ်သးယဲန့ၣ်နီၤ. တၢ်လၢတၢ်တမံၤတမံၤန့ၣ် ခီမ့ၢ်လဲၤဖဲးဒီးပှၤကညီန့ၣ် အိၣ်ဒၣ်ပှၤကလဲၤဖဲးကးက့ၤနၤလီၤ. နတဲပှၤကညီန့ၣ် အိၣ်လၢပှၤကတဲကးက့ၤနၤလီၤ, အဝဲလဲၤသးယဲလီၤ. အဃိန့ၣ် ပဘၣ်သ့ၣ်ညါလီၤပသးလီၤနီၤ. ပတၢ်လိၤ တၢ်တမံၤတမံၤဒ် အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ ပတဲတၢ်ပျီဖိရှဲရှဲဖိလီၤ. တမ့ၢ်လၢပသူၣ်က့ၣ်သးက့ၣ်လိာ်သးဘၣ်, တမ့ၢ်လၢပပျံၤတၢ်ဖုးတၢ်တမ့ၢ်ဘၣ်. ပမ့ၢ်ပှၤကညီဖိ ပအဲၣ်လိာ်ကွံလိာ်ပသး သုကွၢ်ခရဲစိမ့တမ့ၢ်ဘၣ်န့ၣ် တဲလၢခရဲစိ, သုကွၢ်ခရဲဟံရိၣ်မ့တမ့ၢ်ဘၣ်န့ၣ် ခရဲဟံရိၣ် တဲလိၤလိၤဖိန့ၣ် ခရဲဟံရိၣ်, ယ Facebook တဖျၢၣ်န့ၣ် ခရဲဟံရိၣ်မးမးလီၤ. ယကွၢ်တယံာ်တမီၢ် ယက့ၤနုာ်လီၤန့ၣ်လီၤ တဘၣ်နီတမံၤဘၣ်. အဃိန့ၣ် တၢ်တဖျၢၣ်အီၤဒီး ယတ့ထီၣ်လိာ်ကွဲလီၤမး. အဃိန့ၣ် တၢ်တမံၤတမံၤန့ၣ် ယထံၣ်လၢပှၤပာ်လီၤဒီး ယတၢ်မုာ်တၢ်ဂီၤလီၤ ကဲထီၣ်တၢ်သူၣ်တမုာ်သးတမုာ်စ့ၢ်ကီးဘၣ်. ဘၣ်မတၤလဲၣ် ပဝဲဒၣ်မ့ၢ်တဘၣ်ဝဲဒီး ဟဲကိးဖိသ့ တဲပှၤ အဒံးဒီးတၢ်မုာ်တၢ်ဂီၤမၤယဲန့ၣ်ဒီး အဝဲဖျါတဂ့ၤဘၣ်. မ့မ့ၢ်လၢပှၤကွၢ်ယၤတမုာ်ဘၣ်ဒီး ပှၤတဲယဂံၢ်ယကျိၤ ပှၤပာ်လီၤယဂီၤတဘ့ၣ်အီၤဒီး အိၣ်က့ၤတၢ်ဂ့ၢ်ကီတအိၣ်ဘၣ် ယတူၢ်သ့မး. ယဂံၢ်ယကျိၤတပာ်ကဒီးက့ၤဘၣ်. ပာ်လၢခရဲစိဒီး ဘျီပာ်လီၤယတၢ်ဂီၤကဒီး မ့ၢ်ကွၢ်တၢ်ဂီၤတဘၣ်ဒီးမ့ၢ်ဝဲလဲၣ်. အဃိန့ၣ် ယဟီဒီးယလိၣ်ဘၣ်သးယဲန့ၣ်ဘၣ်မးနီၤ. သုမ့ၢ်ပာ်လီၤယဂီၤလီၤန့ၣ် ပာ်လီၤဟီ. တၢ်လၢခရဲဟံရိၣ်ဒီး ပတဲလီၤတပျီလီၤ. တၢ်ဂ့ၢ်ကီတအိၣ်နီတမံၤဘၣ်. ယနၢ်ပၢၢ်သ့လီၤ. ဒူဖိခွါမ့ၢ်လၢအၢနၤစ့ နာ်က့န့ၣ် တၢ်ဂီၤတၢ်ဖီတပှၤထံၣ်ဒီဒူၣ်လီၤမး ပတဲသးနီၤ. အဃိန့ၣ် မ့ၢ်လၢပပာ်ဒ့ပာ်ကမၣ်လိာ်သးဘၣ်မး, သုကွၢ်မ့တမုာ်ဖဲလဲၣ်တဂၤဒီး တဲအပျီပျီရှဲရှဲဖိဒီး ပာ်လီၤတၢ်ဂီၤဒီး တဲလၢပှၤတဂၤန့ၣ်အီၤန့ၣ်, သုပာ်လီၤပှၤတၢ်ဂီၤဒီးခံဂၤသၢဂၤဒီး ကတၢၢ်ကတၢၢ်လီၤဒီး သုတဲပှၤတဂၤလီၤဒီး အဝဲက့ၤဘၣ်ဒိသးယဲၢ်မးနီၤ. အဃိန့ၣ် ယတလဲၤမၤဘံဘူသးလၢတံၤတုၤစရီဒီးညၣ်ကူၣ်စရီဒီး ယတအဲၣ်ဒိးမၤဘံဘူသးဘၣ်မးနီၤ. ခီစွဲဒီးခီနီၣ်န့ၣ် ပတအဲၣ်ဒိးဃါဃုာ်အီၤဘၣ်, ခီစွဲခီစွဲလၢအလီၢ်, ခီနီၣ်ခီနီၣ်လၢအလီၢ်နီၤ. တံၤတုၤစရီတံၤတုၤစရီလီၤ, ညၣ်ကူၣ်စရီညၣ်ကူၣ်စရီလီၤ ပအဲၣ်ဒိးတဲသးယဲၢ်န့ၣ်. အဃိတၢ်တမံၤတမံၤဟီဒ်ဒီး မၤလၢအဂ့ၤ တအီၣ်လၢတယၤကဲထီၣ်ပှၤကညီဖိမ့ၢ်ဧါနီၤ. ဟ့ၣ်ဂံၢ်ဘါတကိးလိာ်သးဟီ ပအဲၣ်ဒိးတဲသးန့ၣ် ဆီၣ်ထွဲမၤစၢၤလၢပပှၤကလုာ်သုးမုၢ်သံၣ်ဘိ ပခိၣ်ပနၢ်လၢဂဲၤဆၢထၢၣ်တၢ်မ့ၢ်တၢ်တီသ့ၣ်တဖၣ်, ပအဲၣ်ဒိးတဲသးန့ၣ် ဟ့ၣ်ဂံၢ်ဘါသကိးလိာ်သး ဆီၣ်ထွဲသကိးလိာ်သး ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံ, ပလိၣ်ဘၣ်တၢ်သဘျ့, ပဆၢမုၢ်လၢ်လၢပက့ၤဝဲလၢပထံလီၢ်ကီၢ်ပူၤ ဒီးဒ်သိးပတဲတ့ၢ်အပူၤ ပှၤတနီၤနီၤန့ၣ် တဲယၤအိၣ်, ယၤန့ၣ် ယကဲဝဲဒၣ်ဖုဖုကတိၤအပျဲၢ်, အဃိန့ၣ်ဒီး ဘၣ်နၢ်ဘၣ်ဖုဖုကတိၤပျဲၢ်ဂ့ၤ မတၤဒၣ်ကတိၤပျဲၢ်ဂ့ၤ အခိၣ်သူထီအပျဲၢ်သ့ၣ်ဂ့ၤ တၢ်ဟံးကီဒိၣ်ဘၣ်နီၤ, ယဲယတပဲာ်ထံနီၤဖးတၢ်ကန့ၣ်ဘၣ်. ပှၤတနီၤဒ်ပဲာ်ထံနီၤဖးတၢ်ဒ်ခံဒီးဃီလီၤ. ပှၤခိၣ်သူထီဒီးအပျဲၢ်အိၣ်, ပှၤခိၣ်ကတိၤဒီးအပျဲၢ်အိၣ်လီၤ ပအဲၣ်ဒိးတဲသးယဲန့ၣ်. အဃိန့ၣ် တၢ်ခဲလၢာ်န့ၣ် ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံဒီးတၢ်သဘံၣ်သဘုၣ်န့ၣ် ပတလီၢ်ကီဘၣ်မ့ၢ်ဧါ. သုကွၢ်ယၤမ့ၢ်တမုာ်ဘၣ်န့ၣ် ဟဲတဲယၤပျီပျီရှဲရှဲန့ၣ်, ပျၢ်လၢလဲၤပူၤန့ၣ် ပျၢ်လၢယတၢ်မုၢ်တၢ်ဂီၤ ပျၢ်လၢ YouTube ပူၤနၤ အတဘၣ်နီတမံၤဘၣ်. ယကဲဖုကတိၤအပျဲၢ်ဧါ, အိၣ်ဆူၣ်အိၣ်ချ့, ယကဲဖိကတိၤပျဲၢ်ဧါ, ယကဲမတၤပျဲၢ်ဧါ, ယတတဲလီၤယသးဒ်န့ၣ်ဘၣ်. ယကဲယကစၢ်ပျဲၢ်, ယကဲယကစၢ်သရၣ်လီၤ ယပာ်လီၤသး တဂၤဃီလီၤ. ဘၣ်ဆၣ်သနာ်က့ အလီၢ်လၢဆီၣ်ထွဲမၤစၢၤ ပှၤကလုာ်ပှၤကညီဖိ ဆီၣ်ထွဲမၤစၢၤခိၣ်နၢ်, ပဘၣ်ဃုကျဲကိာ်ပူၤ, ဆီၣ်ထွဲမၤစၢၤစ့ၢ်ကီး သူၣ်ဘီၣ်သးစၢ် ဖိဒံဖိသၣ်လၢကဘၣ်ဖံးလိမၤဒိးသ့ၣ်တဖၣ်အဂီၢ် အယဂဲၤဆၢထၢၣ်လီၤ. အပကွၢ်လီၤခဲအံၤ ထံလီၢ်ကီၢ်န့ၣ် တထံၣ်ဘၣ်လီၤနီၤ. ဖိဒံဖိသၣ်သ့ၣ်တဖၣ်န့ၣ် ဟးမၤလိလံာ်လၢတခူကျါတဃၣ်ကျါ ဘၣ်ဟးဖးအလံာ် လၢထံသရီပူၤမတၤသရီပူၤ မၤလိလံာ်ဒ်မးန့ၣ် ဘၣ်ပျံၤဘၣ်ဖုးဒၣ်ဒီး ပကဲထီၣ်ပှၤကညီတဘီၣ်ဘၣ်အဃိန့ၣ်န့ၣ် ကွၢ်က့ၤ အဲၣ်ဒိးတဲသးဒီပုၢ်ဒီဝဲၢ်ထီဘိန့ၣ် အဲၣ်ဒိးဘိးဘၣ်သ့ၣ်ညါဘၣ်ဘၣ်လီၤ. ဟ့ၣ်ဂံၢ်ဘါသကိးလိာ်သးဟီ, ဆီၣ်ထွဲမၤစၢၤလိာ်သးဟီ, တဂၤလၢလီၢ်ကျဲတဂၤလၢသနၢၣ်ဒၣ်ဝဲန့ၣ် ပကွၢ်သးကညီၤဝဲဒၣ် ဖိဒံဖိသၣ်သူၣ်ကၢ်သးဘီၣ်သ့ၣ်တဖၣ် သုကွၢ်လီၤသူၣ်ကညီၤလီၤသးကညီၤတပှၢ်လီၤနီၤ. ပမၤတသ့မၤတဘၣ်ဘၣ် ခီလၢပထံပကီၢ်တအိၣ်တၢ်သဘျ့တအိၣ်ဘၣ်အဃိန့ၣ် ပဘၣ်ကွၢ်တၢ်ကန့ၣ် ပဘၣ်ဆိကမိၣ်တၢ်ကန့ၣ် ပသူၣ်တမံသးတမုာ်ဘၣ်. ဖိဒံဖိသၣ်လၢအဲၣ်ဒိးမၤလိတၢ်သ့ၣ်တဖၣ်န့ၣ်နီၤ အဲၣ်ဒိးဂုာ်ကျဲးစၢးဃုတၢ်ဖံးလိမၤဒိး ဘၣ်ဆၣ်သနာ်က့ ခီဖျိလၢအသုဝဲသ့ၣ်ဒီး မီၤစိရိၤ အကဘီယူၤဟဲမၤတံာ်တာ်အီၤ သုကထံၣ်ဘၣ်လီၤ ပှၤပာ်လီၤဒီဒူၣ်မးနီၤ. အဃိန့ၣ် ပကွၢ်ပှၤကၠိဖိသ့ၣ်တဖၣ်လီၤသူၣ်ကညီၤလီၤသးကညီၤလီၤနီၤ. အသုသ့ၣ်ဂုာ်ကျဲးစၢးနၤလံလဲၣ်န့ၣ် တူၢ်ဆါခီၣ်ဆါအသး ဒ်အမ့ၢ်ပှၤသးစၢ်ဖိ ဒ်အမ့ၢ်ပှၤမၤလိတၢ်ဖိ အဃိန့ၣ် အသုသ့ၣ်န့ၣ် ဂုာ်ကျဲးစၢးဝဲလီၤ. အဃိန့ၣ် ပအဲၣ်ဒိးတဲသးဒီပုၢ်ဒီဝဲၢ်တံၤဖိသကိးဖိသရူးသရၣ် ကၠီမဲကၠီနါ ပှၤလၢအဲၣ်ဒိးက့ၤမၤစၢၤဝဲဒၣ်ဖိဒံဖိသၣ်လၢတၢ်ကူၣ်ဘၣ်ကူၣ်သ့တကပၤန့ၣ်နီၤ သရူးမုၢ်သရၣ်မုၢ် ဖိဒိၣ်ကၢ်လံၤလၢအိၣ်လၢထံချၢကီၢ်ချၢ ပှၤကူၣ်ဘၣ်ကူၣ်သ့ဖိသ့ၣ်တဖၣ် တဂၤဒီးကိးဒ်နီၢ်ဂၤဒဲး သုကမၤလိန့ၢ်ဘၣ်တၢ်လၢအဂ့ၤ သုကက့ၤလီၤ ဒီးသိၣ်လိမၤလိယုာ်ဖိဒံဖိသၣ်ပုၢ်ဒ့ကၢ်လံၤလၢအိၣ်တ့ၢ်လၢထံလီၢ်ကီၢ်ပူၤသ့ၣ်တဖၣ်နီၤ ပအဲၣ်ဒိးတဲသးယဲန့ၣ် ဒီးတကးဘၣ်ပလိၣ်ဘၣ်စ့ၢ်ကီးမိၢ်ပၢ် သရူးသရၣ်ထံချၢကီၢ်ချၢသ့ၣ်တဖၣ် အတၢ်ဆီၣ်ထွဲမၤစၢၤ လၢသုကဃုကျဲဃုကပူၤ က့ၤလီၤဟ့ၣ်ဂံၢ်ဟ့ၣ်ဘါဖိဒံဖိသၣ် ပဖိမုၣ်ဖိခွါဖိသ့ၣ်တဖၣ်န့ၣ် ပကွၢ်လီၤသူၣ်ကညီၤလီၤသးကညီၤဒိၣ်မး. အဃိန့ၣ်န့ၣ် ပနၢ်ဟူဘၣ်လၢပှၤသူၣ်ထီၣ်ကၠိသူၣ်ထီၣ်ကီၢ် ဘၣ်ဆၣ်သနာ်က့တလၢတပှဲၤဘၣ်. တၢ်တမံၤတမံၤအံၤဒီး ပအဲၣ်ဒိးတဲသးလၢ ပမ့ၢ်ကညီဖိ ပဘၣ်သးကညီၤလီၤပသးလီၤ. ပဘၣ်ဂုာ်ကျဲးစၢးသကိးလၢအလီၢ်ကျဲတဂၤလၢသနၢၣ်ဒၣ်ဝဲ ပအဲၣ်ဒိးတဲသးယဲန့ၣ် ပမ့ၢ်တတိစၢၤမၤစၢၤလိာ်သးဘၣ်ဒီးတညီဘၣ်. ပကွၢ်ယဖိဒံဖိသၣ်တဖၣ်န့ၣ် အဲၣ်ဒိးမၤလိတၢ် ဆိသးဖိသၣ်ဖိသ့ၣ်တဖၣ်န့ၣ် မ့ၢ်ဟဲဘၣ်ထံချၢကီၢ်ချၢတကမၤလိတၢ်ဖးဂ့ၤ ယကွၢ်လၢအပိာ်အပၢ်နီၤ ကဂုာ်ကျဲးစၢးတပှဲၤပှဲၤလီၤ. ဒီးနကွၢ်န့ၣ် ကဲတၢ်သူၣ်တမုာ်သးတမုာ်ဘၣ်ဖးဒိၣ်ညါနီၤ. အဃိန့ၣ် ပကွၢ်အံၤလၢပပှၤကလုာ်ကညီဖိန့ၣ် ဘၣ်ဟးအိၣ်လၢပှၤထံပှၤကီၢ်, ဘၣ်ဟးအိၣ်လၢပှၤတၢ်လီၢ်တၢ်ကျဲ, ဘၣ်တူၢ်နးတူၢ်ခီၣ်တူၢ်ဆါအသး အဃိတၢ်တမံၤတမံၤအံၤဒီး ပအဲၣ်ဒိးတဲသးနီၤ, ခါဆူမဲာ်ညါ ပကမ့ၢ်ပှၤကညီဖိ ဂဲၤဆၢထၢၣ်သကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. တၢ်တဲဆူးတဲဆါသး တလိၣ်တဲဆူးတဲဆါသးလီၤဘီလီၤမုၢ်ဘၣ်, တလိၣ်တဲဆူးတဲဆါသးလၢၤဘၣ် ပအဲၣ်ဒိးတဲသးယဲန့ၣ်, ပမ့ၢ်ပှၤကညီဖိဒ်သိးသိးလီၤ. တၢ်အ့ၣ်လိာ်ဆိးက့ တၢ်သဘံၣ်သဘုၣ် မ့ၢ်တဘၣ်န့ၣ် ပကိးသး phone ပတဲနၢ်ပၢၢ်သးသ့လီၤ ပအဲၣ်ဒိးတဲသးယဲန့ၣ်. အဃိန့ၣ် ပအဲၣ်ဒိးဒုးသ့ၣ်ညါဘၣ် ဆၢကတီၢ်နၣ်ရံၣ်ဝဲ မိၢ်ပၢ်ပုၢ်ဝဲၢ်သရူးသရၣ်ကိးဒ်နီၢ်ဂၤဒဲး တၢ်ယွၤပာ်ကဲသုအပူၤ, ကတဲပာ်ပှဲၤလီၤ ပထံၣ်သးလၢခံတပတီၢ်ဒီး ယွၤဆိၣ်ဂ့ၤသု bye bye.